Hello. Hello. Say hello. Hello. Cuckoo. Cuckoo. ဟဲ တနံၤညါအံၤဒ်တမ့ၢ် live တၢ်ကစီၣ်ဘၣ်နီၤ. ခဲကနံၣ် ယကလဲၤဟးဝဲဒၣ်လၢ Austin နီၤ, ယကလဲၤဟးဝဲဒၣ်လၢ Austin ဒီးဘၣ်မဲလၢအဝဲန့ၣ် ယ order ဝဲဒၣ်မုၢ်ယဲၢ်ဖဲဆ့ကၤသ့ၣ်ဟဲတုၤအဂ့ၤဒိၣ်မးအဃိန့ၣ် ယကလဲၤကၠီၣ်ဃုာ်ဝဲဒၣ်မ့ၢ်နီၤ. ယကပျးန့ၢ်သုတဘ့ၣ်ခံဘ့ၣ်လီၤ. မုၢ်ယဲၢ်ဖဲဆ့ကၤဂ့ၤဒိၣ်မး. အဟါ ကဆါဆဲဒၣ်. ယကလဲၤကၠီၣ်မး လၢ Austin န့ၣ် ယမ့ၢ်လဲၤန့ၣ် ယကလဲၤကၠီၣ်. အဝဲအံၤန့ၣ် သုကွၢ်ဝဲဒၣ်လံ, ပှၤဆါဝဲဒၣ်အံၤန့ၣ် အကိၣ်ဘိ, အကဲဝဲဒၣ်အထီမ့ၢ်နီၤ, တၢ်ခါအံၤအီၤဒ်န့ၣ် ကဲဝဲဒၣ်အထီ, တၢ်ခါအံၤန့ၣ် တၢ်ဂီၤဖိလၢအံၤ, တၢ်ဂီၤဖိ, baby doll, okay. Okay. ဆ့ကၤတခါအံၤန့ၣ် မုၢ်ယဲၢ်ဖဲဆ့ကၤအထီန့ၣ်ယါနီၤ, တဘ့ၣ်န့ၣ် တပီၢ် 30 လီၤ, တပီၢ် 30, အိၣ်ဝဲဒၣ်ဒီးအယီၢ်န့ၣ် အကလုာ်ကလုာ် ယကပျးသု. အဝဲအံၤန့ၣ်အဂီၤအိၣ်က့, အဝဲအံၤန့ၣ်အထီလီၤနီၤ, အ size အီၤဒ်န့ၣ် 22 ဒီး 37, အဒီၣ်ဃီန့ၣ် 22, အထီန့ၣ် 37 မ့ၢ်နီၤ. အဝဲန့ၣ်ဘၣ်သၣ်ပှဲၤပှဲၤလီၤ အဂ့ၤဒိၣ်မး, တၢ်ဘ့ၣ်န့ၣ်အဂီၤ, တၢ်ဘ့ၣ်န့ၣ်အ pink နီၤ, မ့ၢ်ဝံၤန့ၣ် အသူအိၣ်က့လၢအံၤနီၤ, မုၢ်ယဲၢ်ဖဲဆ့ကၤဖးထီလီၤ. အဝဲန့ၣ်အသူ, တၢ်ဘ့ၣ်အီၤဒ်န့ၣ် အဒီၣ်ဃီန့ၣ် 24, အထီန့ၣ် 39. ဂ့ၤဒိၣ်မးနီၤ, တဒ် လၢအံၤ, တဘ့ၣ်န့ၣ်, တၢ်ခါအံၤန့ၣ် ဘၢၣ်သၣ်နီၤ, ဘၢၣ်သၣ်ဒီးဝဲဆါဃုာ်ဝဲဒၣ်ဒီးလုၢ်ဒုး, တၢ်ခါအံၤန့ၣ် အကိၣ်ဘိမ့ၢ်နီၤ, အကိၣ်ဘိ, တဘ့ၣ်န့ၣ် အထီန့ၣ် 40, အဒီၣ်ဃီန့ၣ် 25, တဘ့ၣ်န့ၣ် တပီၢ် 30 ခဲလၢာ်လီၤ. အဝဲန့ၣ် ယကပာ်သးဖဲနီၤ, မုၢ်ယဲၢ်ဖဲ အဝဲန့ၣ် တပီၢ် 30 လၢလဲလီၤ. တၢ်ဘ့ၣ်န့ၣ် အသူဒီးအဝဲန့ၣ် အလီၤဂာ်ဒ်သိး navy အီၤဒီးနီၤ. တၢ်ဘ့ၣ်န့ၣ် အဂီၤစၢ်တစဲးစဲး, အထီန့ၣ် 41, အဒီၣ်ဃီန့ၣ် 23 မး. ဂ့ၤဒိၣ်မး, အိၣ်တ့ၢ်ဒံးအယီၢ်လၢအဝဲန့ၣ်, လၢအံၤ, တၢ်ခါန့ၣ် ကဲဝဲဒၣ်လၢအကိၣ်ဘိမ့ၢ်ဧါ, တၢ်ခါန့ၣ် အမိၢ်ပှၢ်မးနီၤ. တၢ်တဘ့ၣ်န့ၣ် အကဲဝဲဒၣ်အ blue မ့ၢ်နီၤ, အကဲဝဲဒၣ်ဒ်သိးအလုၢ်အသူကဲန့ၣ်ကဲ တဘ့ၣ်အ blue ဂ့ၤဒိၣ်မးနီၤ, အဆါဝဲန့ၣ် ယကွၢ်ဂ့ၤဒိၣ်မးတၢ်ခဲအံၤန့ၣ်, ခဲန့ၣ် ဘၢၣ်သၣ်လဲလဲလီၤ. အကဲဒၣ်ဘဲမ့ၢ်နီၤ, ဆ့ကၤတခါအံၤန့ၣ် ဘဲဒီးဘၢၣ်သၣ်, တပီၢ် 30 ခဲလၢာ်လီၤ. လၢအံၤတဘ့ၣ်န့ၣ်, အဒီၣ်ဃီန့ၣ် 22, အထီန့ၣ် 39. သုဆိကမိၣ်လၢ ပှၤတဂၤအံၤတဲတဲတၢ်ကစီၣ်မၤအီၤလၢစံးဝါယဲ, အကဲဝဲဒၣ် ယအဲၣ်ဒိးလဲၤဟးလၢပှၤကညီဖိအိၣ်လၢအဝဲန့ၣ် ထံဂုၤကီၢ်ဂၤလၢကီၢ်လၤသူကီၢ်မ့ၢ်နီၤ, အဃိသတးန့ၣ် ကဲဒၣ်လၢယဃုအါထီၣ်စ့လီၤမး. တဘ့ၣ်န့ၣ်အယီၢ်န့ၣ် အကဲဝဲဒၣ် orange တစဲးဖိနီၤ, အဒီၣ်ဃီန့ၣ် 23, အထီန့ၣ် 36 ဧါ, ဝဲန့ၣ်ဝဲဆါဝဲဒၣ် အယီၢ်အမျိုးမျိုးလီၤ. တဘ့ၣ်န့ၣ်အဂီၤ, အ design သ့ၣ်တဒ်သိးလိာ်သးဘၣ်နီၤ, အ design သ့ၣ်ဂ့ၤမးတခါတခါန့ၣ်. အဘီ, တဘ့ၣ်န့ၣ်အဘီ, ဒ်ဂ့ၤမးကွၢ်စး, အလီၤဂာ်ဒ်သိးလၢမုၢ်ဟဲထီၣ်အီၤဒီးနီၤ, အ pattern တခါန့ၣ် လီၤဂာ်ဒ်သိးမုၢ်ဟဲထီၣ်. တၢ်ခါအံၤန့ၣ်က့ အသူန့ၣ်က့ တမ့ၢ်လၢအသူဖံးယါန့ၣ်ဘၣ်, အလုၢ်ဝဲဒၣ်တစဲးဖိစဲးဖိညါ. ဘၢတၢ်လဲၤလဲၤလီၤ နကွၢ်စၢ်န့ၣ်, တၢ်တဘ့ၣ်ဒံးအဒိၣ်စဲးနီၤ, 23, 40, တဖၣ်န့ၣ် အထီလဲၤလဲၤလီၤ. ကိာ်ဘိသ့ၣ်နီၤ. တဘ့ၣ်န့ၣ် pink. Green တဘ့ၣ်န့ၣ် အဂ့ၤက့နီၤ, ပထုးထီၣ်စၢ်ကွၢ်နီၤ. အဂ့ၤမးဒီး, အအံၤန့ၣ်တၢ်ကိၢ်ထီၣ်လံနီၤ. ဂ့ၤဒိၣ်မးနီၤ. ဖးထီ. တၢ်ခဲအံၤဒ်ကဘၣ်မ့ၢ်လၢပှၤမုၣ်ကနီၤတလဲၤဒဲဖိလီၤ မ့ၢ်တၢ်ဘ့ၣ်ဒ်, ကွၢ်စၢ်န့ၣ်, စးအဂ့ၤဒိၣ်မးနီၤ. အကိာ်ဘိ ဆါဝဲဒၣ် design အထီတၢ်ဘ့ၣ်န့ၣ် ဃဲစဲးစဲးလီၤ. လၢယယီၢ်လၢအဂီၤ, အဂီၤစၢ်တစဲးစဲး တၢ်ခဲအံၤန့ၣ်, မ့ၢ်တဂီၤဆူၣ်ဆူၣ်ဘၣ် အဂီၤစၢ်တစဲးစဲး. နကွၢ်စၢ်တၢ်ဘ့ၣ်အဂီၤစၢ်တစဲး, တၢ်ဘ့ၣ်အဂီၤဆူၣ်ထီၣ်စဲး, ဆါဝဲဒၣ် design န့ၣ် လီၤဆီလိာ်သးလီၤ. တၢ်တဘ့ၣ်ကွၢ်ဂ့ၤက့ၤ. အသူ ဒီဒူၣ်ဖဲအံၤ, တၢ်ဘ့ၣ်န့ၣ် pink. န့ၣ်အသူ, တၢ်ဘ့ၣ်န့ၣ်အလါအုၣ်, ဘ့ၣ်န့ၣ်အကိာ်ဘိ. တၢ်တဘ့ၣ်န့ၣ်ကွၢ်ဂ့ၤန့ၣ်. ကွၢ်ဂ့ၤဒိၣ်မး, ကွၢ်ဂ့ၤဒိၣ်မး, တပီၢ် 30 ခဲလၢာ်လီၤ. အဘ့ၣ်န့ၣ်က့ န့ၣ်အခံနီၤ, ဘၢၣ်တီၤ န့ၣ်အကိာ်ဘိ, စုဒ့, တၢ်ခဲအံၤဒ်ဘၣ်မ့ၢ်ပှၤဘီၣ်အစဲးနီၤ, ယၤယနီၢ်ဆံးလီၤမး. မုၢ်ယဲဖဲဆ့ကၤတခါန့ၣ် အိၣ်ဝဲဒၣ် 26 ဘ့ၣ်လီၤ. တဘ့ၣ်န့ၣ်ဖဲအံၤန့ၣ် တပီၢ် 30 မး ယကွဲးလီၤန့ၣ်နီၤ, တဘ့ၣ်န့ၣ်တပီၢ် 30, ယအိၣ်ဝဲဒၣ်လၢ Minnesota နာ်က့ သုမ့ၢ်အဲၣ်ဒိး order န့ၣ် န့ၢ်က့လီၤမးနီၤ. ဒီးအအိၣ်ဒီးစိဒီးနံၣ်တခါနီၤ, မ့မ့ၢ်တၢ်ခဲအံၤန့ၣ် ဆ့ကၤဒီးနံၣ်, တပီၢ် 30 စ့လီၤ. အဝဲန့ၣ် ဆ့ကၤဒီးနံၣ်, နံၣ်တခါန့ၣ် ပှၤဆါဘၣ်စၢၤဝံၤလၢာ်လံ. ယကပျးန့ၢ်သုနီၤ, မုၢ်ယဲဖဲဆ့ကၤဒီးနံၣ်, တၢ်ခဲအံၤန့ၣ် အကဲဒၣ်ဒ်သိးဖိပိာ်တစဲးဖိမး, အ့ဂ့ၤညါ, အဖီတခါအံၤန့ၣ် ဆါဘၢၣ်သၣ်ခါအံၤဂ့ၤညါ, လံ, ဘၢၣ်သၣ်ခါန့ၣ် ယကွၢ်ဂ့ၤညါနီၤ, ဒီးအဆါဝဲန့ၣ်, ဒီးတၢ်ခဲအံၤန့ၣ် ပာ်ဃုာ်ဝဲဒၣ်ဒီးနံၣ်မးနီၤ, တပီၢ် 30 စ့လီၤ ဒီစိန့ၣ် မ့ၢ်တခါအံၤန့ၣ် ပှၤဆါဝံၤလၢာ်လံနီၤ, တလိၣ်နဘၣ်ဆါဘၣ်. လံနီၤ, နံၣ်တခါအံၤန့ၣ်, နံၣ်တခါအံၤန့ၣ် အကဲဘဲက့လီၤနီၤ. ဘျီဒ်န့ၣ် ပှၤဆါဝဲဝံၤလၢာ်လံ, တလိၣ်လၢနဘၣ်က့ၤဆါဘၣ်, ပာ်ဃုာ်ဒီးအခိၣ်ထဲသ့ၣ်ခဲလၢာ်, ဒီးတစိၢ်န့ၣ် တပီၢ် 30 လီၤ, တအါဘၣ်. အိ နံၣ်အလိၤန့ၣ် ပာ်ဝဲဒၣ်ဒီးဘၢၣ်သၣ် စံ မ့ၢ်တသ့ၣ်ညါနီတစဲးဘၣ်. လၢနံၣ်အလိၤန့ၣ် အိၣ်ဝဲဒၣ်ဒီးဘၢၣ်သၣ်န့ၣ်ဧါနီၤ. အဝဲန့ၣ် နံၣ်နီၤ, နထံၣ်နီၤ အိၣ်ဝဲဒၣ်ဒီးဘၢၣ်သၣ် စံ အိၣ်ဒီးအခိၣ်ထဲနီၤ. မၤလံထံၣ်မၤလံ. ဂ့ၤဒိၣ်မး, မ့ၢ်ဝံၤန့ၣ် ကကအံၣ် ဂ့ၤမး တပီၢ် 30, တပီၢ် 30 စ့ၢ်ကီးလီၤ. Dress တခါန့ၣ် တပီၢ် 30 ယ့ၣ်, dress တခါန့ၣ် တပီၢ် 30, ဘျီဒ်န့ၣ် ဆ့ကၤဒီစိၣ်နီၤ, ဆ့ကၤဖုၣ်ဒီးနံၣ်နီၤ, ဒီစိၣ်ကန့ၣ် တပီၢ် 30 ယ့ၣ်လီၤ. 24, 25, let me see. တခါန့ၣ် 22, 27, 20, 25 အိၣ်လံ, အဝဲန့ၣ် 25, 26 တခါန့ၣ် ကဲဝဲဒၣ် အဂီၤသူကဲးကဲး. တခါန့ၣ် ကဲဒၣ်ဆ့ကၤဒီးနံၣ်နီၤ, ဆ့ကၤဒီးနံၣ်န့ၣ် တပီၢ် 30 စ့ၢ်ကီးလီၤ. ပှၤဂ့ၤညါ so pretty. ယကးလၢနံၣ်တခါန့ၣ် အိၣ်ဒီးဘၢၣ်သၣ်အီၤန့ၣ် အဆါဝဲန့ၣ်, အဆါဝဲဘၢၣ်သၣ်လၢနံၣ်အလိၤမး. အသူအိၣ်က့ၤ, အဝဲန့ၣ် မ့မ့ၢ်ဒၣ်နံၣ်ဒီးဆ့ကၤန့ၣ် အိၣ်ယဲၢ်စိၤလီၤ. အဃိသတးန့ၣ် တၢ်တစိၤန့ၣ် အလါ မုၢ်ကလၢယ try ဝဲဒၣ်တစိၤန့ၣ် အကဲဝဲဒၣ် purple မ့ၢ်နီၤ, အလုၢ်တစဲးဖိတစဲးဖိယၤ, တမ့ၢ်လၢအသူဖံးဘၣ် နကွၢ်ဂ့ၤယဲၢ်. တၢ်ခါအံၤန့ၣ် ကဲဝဲဒၣ်အလါ ဒီးပာ်ဃုာ်ဝဲဒၣ်ဒီးလၢအကူန့ၣ် အယီၢ်တခါအံၤမ့ၢ်နီၤ. နံၣ်သ့ၣ်န့ၣ် ပာ်ဃုာ်ဒီးဘၢၣ်သၣ် ပှၤဆါဝဲဒၣ်ဝံၤကၠီလံ. ဒီတစိၢ်န့ၣ် တပီၢ် 30 လီၤ, ဆ့ကၤတဘ့ၣ်ဒီးနံၣ်တဘ့ၣ်. မ့ၢ်ကဲန့ၣ် ဆ့ကၤဖးထီခါစ့ၢ်ကီးနီၤ, ဆ့ဖးထီတဘ့ၣ်န့ၣ် တပီၢ် 30 စ့ၢ်ကီးလီၤ. အံၤတဘ့ၣ်န့ၣ် အသူကဲးကဲး, တဘ့ၣ်န့ၣ်အသူ, အဝဲသ့ၣ်မၤတၢ်သူခဲအံၤ ယကွၢ်ဂ့ၤမး အတကဲဒၣ်လၢအသူ, အသူဒီးအလါတစဲးဖိစဲးဖိ အလီၤဂာ်ဒ်သိး navy blue ဘၣ်နီၤ. တၢ်ခဲအံၤန့ၣ် နံၣ်ဒီးဆ့ကၤစ့ၢ်ကီးလီၤ. တၢ်ဆူန့ၣ် blue. နံၣ်လိၤန့ၣ် အိၣ်ဝဲဒၣ်ဒီးဘၢၣ်သၣ်မ့ၢ်နီၤ. Okay, အဝဲန့ၣ်ဆ့ကၤ မုၢ်ယဲၢ်ဖဲလဲလဲလီၤန့ၣ် အဖးထီန့ၣ် အိၣ်ဝဲဒၣ် 26 ဘ့ၣ်, အယီၢ်န့ၣ် အိၣ်ကလုာ်ကလုာ်, မ့မ့ၢ်ဝဲဒၣ်လၢအဒီစိၣ်ဒ်သိးနံၣ်ဒီး ဆ့ကၤယဲန့ၣ်န့ၣ် အိၣ်ဝဲဒၣ် ယဲၢ်စိၣ်လီၤ, ယဲၢ်စိၣ်လီၤ. မ့ၢ်ဝံၤန့ၣ် အိၣ်ဒံးဝဲဒၣ် ဆ့ကၤလၢာ်ဒိၣ်, ဆ့ကၤလၢာ်ဒိၣ်သ့ၣ်ဂ့ၤမး. ဆ့ကၤလၢာ်ဒိၣ်ခဲအံၤန့ၣ် တဘ့ၣ်န့ၣ် နစၢ်ဘၣ်နီၤ အဖးထီမး, ယလဲၤကွဲမုၢ်ကဖံ ဆ့ကၤလၢာ်ဒိၣ်တခါအံၤန့ၣ် လၢာ်ဒိၣ်ဆ့ကၤန့ၣ် တဘ့ၣ် 80 မး, ယကပျးထီၣ်န့ၢ်သုတဘ့ၣ်နီၤ, လၢအံၤန့ၣ်, တဘ့ၣ်န့ၣ် ယီၢ်ကၢအံၤ, အဂီၤ, မ့ၢ်တဘ့ၣ်န့ၣ် အသူ ဒီးအလါ အဝဲန့ၣ်တဘ့ၣ်န့ၣ် အ size န့ၣ် 23, 23 ဒီး 38 မးနီၤ. အဝဲန့ၣ် dress အလါန့ၣ်ယါ, အလါန့ၣ်ခီနီၤ. 22 လီၤခဲအံၤ. ပျးနီၤ. အဝဲအံၤန့ၣ် 22 လီၤဒ့မုၣ်. အကိၣ်ဘိနီၤ. တခါအံၤန့ၣ် အကိၣ်ဘိ န့ၣ် မိၢ်ပှၢ် အဝဲန့ၣ် 22 လီၤ. 22 မ့ၢ်နီၤ size န့ၣ်. Okay, လၢဒိးဆ့ကၤတခါအံၤန့ၣ်နီၤ, အဝဲန့ၣ်လၢဒိးဆ့ကၤဒံး, ယကပျးန့ၢ်သု, အဝဲန့ၣ် အမၤသးဒ်လဲၣ်မ့ၢ်နီၤ. အဂ့ၤမး, လၢဒိးအဝဲန့ၣ် dress န့ၣ် 80, လၢဒိး dress မ့ၢ်နီၤ, တၢ်ခဲအံၤန့ၣ် လၢဒိးဆ့ကၤ ဝဲန့ၣ် pattern, ဝဲန့ၣ်လၢဒိးဆ့ကၤမ့ၢ်နီၤ, အကိၣ်ဘိ, တၢ်ခဲအံၤန့ၣ် 23, 38 မ့ၢ်နီၤ, အဒီၣ်ဃီန့ၣ် 23, အထီန့ၣ် 38. လၢဒိးဆ့ကၤတခါအံၤဂ့ၤ, အကဲဝဲဒၣ် ပှၤ design ထီၣ်ဝဲဒၣ်သီကွၢ်ဂ့ၤ, ယကွၢ်ဂ့ၤလၢတၢ်ခဲအံၤအီၤ, ဆါလၢတၢ်ခဲအံၤန့ၣ် ကွၢ်ဂ့ၤမး. ဝဲန့ၣ်လၢဒိးဆ့ကၤနီၤ, 1080 အယီၤအိၣ်ကလုာ်ကလုာ်, လၢဒိးဆ့ကၤန့ၣ် အိၣ်ဝဲဒၣ်ပှဲၤဘ့ၣ်လီၤလဲၣ်. အိၣ်ဝဲဒၣ်ဘ့ၣ် 10 ဘၣ်ယၤလီၤ, တအိၣ်အါပသ့ဘၣ်. ဝဲန့ၣ် အသူ pink, ဖဲအံၤန့ၣ် ကမ့ၢ်ဝဲဒၣ် pink မ့ၢ်နီၤ, ဒ်သိးတၢ်ခဲအံၤန့ၣ်, မ့ၢ်ဝဲန့ၣ် blue, ဝဲန့ၣ်အဂီၤ, တၢ်ခဲအံၤန့ၣ်အသူ အဂီၤဒီး pink, တၢ်ဖၣ်န့ၣ် အကဲလၢဒိးဆ့ကၤ 1080, သုကွၢ်ဂ့ၤဧါ ဆ့ကၤတခါအံၤန့ၣ်. Black size 23 အအိၣ်ဘၣ်ယၤလီၤ. အဝဲန့ၣ် 23, this is black, 23 န့ၣ်, 23 လၢအဒီၣ်ဃီမး, အမ့ၢ်ထီန့ၣ်န့ၣ် 36 တဝၣ်, black, okay, လၢဒိးဆ့ကၤဒ်န့ၣ် အဂၤန့ၣ်အိၣ်မတၤဒ်လဲၣ်. ဆ့ပကူနီၤ, ဆ့ပကူန့ၣ် အိၣ်ဝဲဒၣ်ခံဘ့ၣ်သၢဘ့ၣ်လီၤ. အဒိၣ်န့ၣ်အိၣ်ခံဘ့ၣ်လီၤ. ဆ့ပကူန့ၣ် အဒိၣ်န့ၣ် 1050, အဆံန့ၣ် 1040, အဆံန့ၣ်အိၣ်ခံဘ့ၣ်, အဒိၣ်န့ၣ်အိၣ်ခံဘ့ၣ်လီၤ. ဆ့ပကူတခါအံၤဂ့ၤမး နကူဒီးနံၣ်အသူ, မ့ၢ်ဝံၤန့ၣ် နကၤတခါအံၤနီၤ, ပှၤကိးဝဲဒၣ်လၢနံၣ်နီၢ်ဆ့လါမး အနီၢ်ကီၢ်န့ၣ်, အနီၢ်ကီၢ်န့ၣ် အဝဲသ့ၣ်ဘၣ်တွဲဝဲဒၣ်ဒီးနံၣ်အသူမး, နံၣ်နီၢ်မးနီၤ, တခါအံၤဒ်န့ၣ်ကဲဆ့လါ. ဝဲန့ၣ်ဆ့ပကူ, ဆ့ပကူအီၤဒ်န့ၣ် တဘ့ၣ်န့ၣ် 50. ဆ့ပကူန့ၣ် တဘ့ၣ် 50 နီၤ, တၢ်ခဲအံၤန့ၣ် ဆ့ပကူ အိၣ်ဝဲဒၣ်အသူတဘ့ၣ်, ဘီဒ်န့ၣ် အဝါန့ၣ်ခံဘ့ၣ်, အဝါခံဘ့ၣ်န့ၣ်အဆံ လီၤန့ၣ်န့ၣ်, မ့မ့ၢ်အဒိၣ်န့ၣ်အိၣ်ခံဘ့ၣ်လီၤ. အဝါတဘ့ၣ်အသူတဘ့ၣ်, ဆ့ပကူန့ၣ်အိၣ်ခံဘ့ၣ်လီၤ. လၢအဒိၣ်မး, မ့ၢ်ဝံၤန့ၣ်အထီနီၤ, အထီတဘ့ၣ်န့ၣ်ဂ့ၤမးနီၤ, မ့မ့ၢ်အထီတဘ့ၣ်လီၤဒ်န့ၣ် ကမ့ၢ်ဝဲဒၣ် 80 နီၤ, ဆ့ပကူအထီဒ်န့ၣ် လ့ အိၣ်တဘ့ၣ်လီၤ. အဝဲန့ၣ်အခီၣ်ထံး, န့ၣ် အဘၢၣ်ထီၣ် ကိၣ်ဘိ အဝဲန့ၣ် ဆ့ပကူ ဆ့ပကူန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် ယဲၢ်ဘ့ၣ်လီၤ. အထီန့ၣ်တဘ့ၣ်, အဖုၣ်န့ၣ် ဖိသၣ်ဂီၢ်ခံဘ့ၣ်, ဒီးပှၤနီၢ်ဒိၣ်ဂီၢ်န့ၣ်ခံဘ့ၣ်လီၤ. တအိၣ်အါဘၣ်. ကွၢ်ဂ့ၤညါ ဘၣ်ပှၤညၣ်ဝါန့ၣ်ကလဲၣ်နီၤ. ညၣ်ဝါညၣ်သူအတခဲဘၣ် အမဲရကၤဝဲန့ၣ်. ဆ့ပကူမ့ၢ်ဝံၤန့ၣ် ဆ့ကၤအိၣ်ဒံးခါဃၢၤ တၢ်ခါအံၤန့ၣ် ပှၤပိာ်ခွါနီၤ. တၢ်ခါအံၤန့ၣ် တဘ့ၣ် 50, ဆ့ဖးကွၢ် မုၢ်ယဲၢ်ဖဲ size 23, မုၢ်ယဲၢ်ဖဲ size 23 န့ၣ် 22, မုၢ်ကန့ၣ် 23 န့ၣ် ကကွၢ်စးနီၤ လၢအီလီၢ်ဖးဆၢအိၣ်, 22, အီလီၢ်ဖးဆၢတအိၣ်ဒီး okay. တၢ်ဘ့ၣ်အံၤန့ၣ်မး အိၣ်ဘ့ၣ် size မတၤဒ်လဲၣ်. ဝဲန့ၣ် ခီကၠိနီၤ 20, ခဲန့ၣ် 22, ဆိကမိၣ်သးလၢအိၣ်ဘၣ်စၢၤ ဘၣ်အီလီၢ်ကဒီးတဘ့ၣ် 23. 23 နီၤ. တၢ်ခါန့ၣ် အ size န့ၣ် 23. အကိၣ်ဘိ, မ့ၢ်ဝံၤန့ၣ် မိၢ်ပှၢ်, မိၢ်ပှၢ်, ခီၣ်ထံး, အဝဲန့ၣ် 23 မ့ၢ်နီၤ အ size န့ၣ်, အသူန့ၣ်ဂ့ၤဒီး ယကွၢ် နကွၢ်လၢအယံၤန့ၣ် ဆဲးမးထံၣ်ဧါနီၤ, နမ့ၢ်ကွၢ်လၢအယံၤန့ၣ် အဒိနမ့ၢ်ကၤထီၣ်န့ၣ် ပှၤကွၢ်လၢအယံၤန့ၣ်, နခိၣ်ဆူၣ်သူပၠး နညၣ်မ့ၢ်ဝါပၠးဒ်သိးယၤန့ၣ် ဒိၣ်တၢ်ဂ့ၤလီၤ. အဝဲန့ၣ်တပီၢ် 30 လီၤမး, black one, I know it's beautiful, right? အသူန့ၣ်နီၤ, အဝဲန့ၣ်, yes, တၢ်ဒူၣ်န့ၣ် အထီ, 23, အဝဲန့ၣ်အထီ အကဲထီမး ယၤယခီၣ်ဖုၣ်လီၤအဃိသတးန့ၣ် နသုအိၣ်ပှဲၤပ့ၣ်လဲၣ် ယၤယအိၣ်လီၤလွံၢ်ပ့ၣ်ဃီလီၤအဃိန့ၣ် တကျၢၤဘၣ်. အဝဲန့ၣ် ထုးဖျိးဝဲဒၣ်က့ၤ နခီၣ်မ့ၢ်ထီတစဲးဖိဒ်န့ၣ် ကိးဝဲဒၣ်လၢဖဲအံၤမ့ၢ်ဧါ, နမ့ၢ်အိၣ်ယဲၢ်ပ့ၣ်ဒံးနီၤ အဃိန့ၣ် ကိးဝဲဒၣ်လၢဖဲအံၤ, ယဲယခီၣ်ဖုၣ်စဲးအဃိန့ၣ် အဂ့ၤဒိၣ်မး. Okay, ဆ့ပကူမ့ၢ်ဝံၤန့ၣ် ဆ့ဖးကွၢ် ကပျးန့ၢ်သုဆ့ဖးကွၢ်တခါအံၤန့ၣ်, ပှ့ၤထဲသုကစၢ်အဂီၢ်တဂ့ၤနီၤ, ပှ့ၤန့ၢ်အီၤသုကၠီဖိသ့ၣ်မနုၤသ့ၣ်အဂီၢ်ယ့ၤ. ဆ့ဖးကွၢ်နီၤ တခါအံၤန့ၣ် တဘ့ၣ်န့ၣ် 50. တခါအံၤန့ၣ် အိၣ်ဝဲဒၣ်ပှဲၤဘ့ၣ်လဲၣ် အဘ့ၣ် 10 နီၤ. အဃိသတးန့ၣ် သုပှ့ၤဝဲဒၣ်ဆ့ကၤမုၢ်ယဲၢ်ဖဲ, ကွၢ်လၢသုကပှ့ၤအယီၢ်လီၤနီၤ, တၢ်မနုၤဃိဒီး အဂီၤမ့ၢ်ပာ်ဃုာ်, သုကၤဒီးတခါအံၤ လၢက့ၤလီၤမး. မုၢ်ယဲၢ်ဖဲဒီးအဝဲန့ၣ်မနုၤလဲၣ်, တဲတီအမံၤသးပ့ၤနီၣ်လံ. တခါန့ၣ်အိၣ်ဝဲဒၣ် အဘ့ၣ် 10, မ့မ့ၢ်အထီတခါန့ၣ်နီၤ, ဘဲဒီးဘ့ၣ်လီၤ တခါန့ၣ်အီၤဒ်န့ၣ် အိၣ်ဝဲဒၣ် ခံဘ့ၣ်လီၤ. တခါန့ၣ် တဘ့ၣ် 80 မး. အဂၤန့ၣ် အိၣ်ဝဲဒၣ်ထၢၣ်သ့ၣ်တဖၣ်နီၤ, ထၢၣ်သ့ၣ်တဖၣ်အိၣ်, ထၢၣ်လၢအမဲာ်ခံအိၣ်န့ၣ်အိၣ်, ထၢၣ်လၢအမဲာ်ခံတအိၣ်န့ၣ်အိၣ်, တခါန့ၣ် ထၢၣ်အီၤဒ်န့ၣ် တဖျၢၣ်န့ၣ် 15 ဘးမးနီၤ, ထၢၣ်န့ၣ်တဖျၢၣ် 15 ဘး. မ့မ့ၢ်ထၢၣ်န့ၣ် တဖျၢၣ်ဆံယဲၢ်ဘါ, ဘျီဒ်န့ၣ် အိၣ်ဒံးဝဲဒၣ်ပှၤဆ့ကၤဒီဖိမိၢ်မ့ၢ်နီၤ, ယိၤဆ့ကၤဒီစိၣ်တခါန့ၣ် အကဲဒၣ် mom and daughter မ့ၢ်နီၤ, ပှၤဒီဖိမိၢ်ဆ့ကၤ အဝဲန့ၣ် ပျးန့ၢ်သ့စ့ ဒီဖိမိၢ်ဆ့ကၤခါအံၤန့ၣ် တစိၢ်န့ၣ် 50 လီၤ, အိၣ်ဝဲဒၣ်ခံဘ့ၣ်မ့ၢ်နီၤ, ပှၤဖိသၣ်ဒ်န့ၣ် တခါအံၤန့ၣ် 2 နံၣ်ဖိမ့ၢ်နီၤ, လီၤအဲၣ်မ့ၢ်ဧါ, ဘျီဒ်န့ၣ် အမိၢ်နီၤ, န့ၣ်ခံတစိၢ်မ့ၢ်နီၤ, ဒ်န့ၣ် 50 မ့ၢ်, အဃိသတးန့ၣ် လီၤအဲၣ်မး, cute isn't it? တၢ်ကိၢ်ခါမး, ဒိဂီၤန့ၣ် ကၤထီၣ်န့ၣ် လဲၤဒိတၢ်ဂီၤဒီးနဖိမုၣ်န့ၣ်, I don't have daughter so လၢယခီၣ်ထံးန့ၣ်ဒ်မး လီၤအဲၣ်မးနီၤ, ဖိသၣ်ဆ့ကၤဝဲအံၤ, တၢ်ခါအံၤဒ်န့ၣ် ဒီစိၢ်ကဲအံၤန့ၣ် 50, တၢ်ခါအံၤန့ၣ် အိၣ်ဝဲဒၣ် 10 တစိၢ်မး, ဝဲဒၣ် အယီၢ်ဒ်အိၣ်, အယီၢ်လၢအဂီၤအိၣ်, ယီၢ်လၢ pink အိၣ်, purple အိၣ်, မ့ၢ်ဝံၤန့ၣ် yellow အိၣ်, ဒီးမနုၤဒ်လဲၣ်, အဝါ, တၢ်ခါန့ၣ် ဆ့ယိၤမးနီၤ, pink, လီၤအဲၣ်မးတၢ်ခဲအံၤန့ၣ်, ဒီဖိမိၢ်ဆ့ကၤမး, တစိၢ် 50 လီၤ. အဂၤန့ၣ် အိၣ်ဝဲဒၣ်ကၢ်တူၢ်ဖိ, သုအဲၣ်ဒိးပှ့ၤန့ၢ်သုဖိမုၣ်ကၢ်တူၢ်လၢအကဲဒၣ်ပှၤကညီဆ့ကၤဝဲ, so cute. တၢ်ခဲအံၤန့ၣ် ကၢ်တူၢ်ဖိလီၤအဲၣ်မး ကၤဒီးဆ့မိၢ်ဝါဝဲအံၤန့ၣ်, တၢ်ကၢ်တူၢ်ဖိခါအံၤန့ၣ် တဒုန့ၣ် 25 ဘးမး. Oh, so cute. အလီၤအဲၣ်နီၤ, ကၤဒီးဆ့ကညီဖိ. ဝ့ၢ်, တဂၤအံၤန့ၣ် အခိၣ်ဆူတဖုတရူၢ်. Okay, အဝဲအံၤန့ၣ်ဆ့ကၤသ့ၣ်တဖၣ်နီၤ. နသးလီၤ အဝဲန့ၣ် ဃီၣ်ဆ့ကၤန့ၣ် အိၣ်ခံဘ့ၣ်လီၤ. တခါအံၤန့ၣ် 26 ဒီး 40 မး, အဒီဃီန့ၣ် 26, အထီန့ၣ် 40. တခါအံၤန့ၣ် တဘ့ၣ်ဃီၣ်ဆ့ အိၣ်ခံဘ့ၣ်လီၤ. အယီၢ်ဒ်သိးလိာ်သးဘၣ်, တၢ်ဘ့ၣ်အီၤဒ်န့ၣ် အဂီၤန့ၣ်ဧါနီၤ. မ့မ့ၢ်လၢတဘ့ၣ်န့ၣ် အကဲလၢအဘီ. အထီအိၣ်ခံဘ့ၣ်လီၤ. Yes, size 22 အိၣ်ဒီဒူၣ် အဝဲန့ၣ် size 22 န့ၣ်. မ့ၢ်ယဖဲ dress. Okay. Yes. မ့ၢ်ယဖဲ dress လၢတဘ့ၣ်. Okay. ခီၣ်ထံး, အခၢၣ်သး, ခၢၣ်သး, ကိာ်ဘိ, ခဲခဲအံၤန့ၣ် 22 ဒီး 36. မ့မ့ၢ်တၢ်ဘ့ၣ်န့ၣ်အသူ, တၢ်ဘ့ၣ်န့ၣ် 23. ယကွၢ်တၢ်တဘ့ၣ်ဂ့ၤသပှၢ်လီၤ, အဝဲဆဲးမး နကွၢ်စးမး, နမဲာ်သးဖျါကပီၤထီၣ်ညါ လံ. အဝဲတဲဝဲမုၢ်ယဲၢ်ဖဲဆ့ကၤဒီး နကဘၣ်လီၤဂာ်မုၢ်ယဲၢ်ဖဲဝဲန့ၣ်လံ. ဂ့ၤမး, တနံၤညါအံၤ အဝါတစဲးဘၣ်သ့ၣ်ညါဘၣ်. ဒီးအဝဲန့ၣ် pink, pink နာ်က့ဂ့ၤက့. အဝဲန့ၣ် ပှၤလၢ ကွၢ်ဂ့ၤက့နီၤ, နကွၢ်လၢအယံၤန့ၣ် အဖျါဆဲးမး. Size 22 န့ၣ်အိၣ်လီၤ. အဂီၤနာ်က့သ့ၣ်အိၣ်, နကွၢ်ဂ့ၤလၢအဂီၤတဘ့ၣ်ဒီး, မ့ၢ်သးလီန့ၢ်မၤန့ၢ်ဆိခဲအံၤနီၤ, phone နီၣ်ဂံၢ်န့ၣ် text န့ၢ်ယၤ. အိၣ်စှၤလီၤမ့ၢ်နီၤ, အိၣ်စှၤလီၤ. ဒီးဒ်တဲအသိးန့ၣ်နီၤ, အဝဲန့ၣ်ကဲဒၣ်လၢယဃုစ့လၢယကလဲၤအိၣ်ကိးဝဲဒၣ်ပှၤကညီဖိလၢအအိၣ်ဝဲဒၣ်လၢကီၢ်လီၤသူကီၢ်မး. အဃိသတးန့ၣ် ပှၤလၢအဒိ support ယၤသ့ၣ်တဖၣ်နီၤ, ဒီးဆ့ကၤမုၢ်ယဲၢ်ဖဲသ့ၣ်န့ၣ် တဘ့ၣ်န့ၣ်နီၤ, တပီၢ် 30 လီၤ. တပီၢ် 30 လီၤတအါဘၣ်. အဒီစိဒၣ်လဲာ်နီၤ, နံၣ်ဒီးဆ့ကၤဒၣ်လဲာ်န့ၣ် တပီၢ် 30 က့ၤလီၤ. ဆ့ပကူသ့ၣ် ဆ့လၢၢ်ဒိၣ်သ့ၣ်န့ၣ် ဂ့ၤဒိၣ်မး တဘ့ၣ် 80 နီၤ. မုၢ်ယဲၢ်ဖဲန့ၣ် တပီၢ် 30 ဒ့မုၣ် အဝဲန့ၣ် တပီၢ် 30 ခဲလၢာ်လီၤ. အဝဲန့ၣ်အိၣ်ဝဲဒၣ်ဒီးနံၣ်တခါန့ၣ် တပီၢ် 30 က့ၤလီၤ. လံ, နံၣ်ဒီးအဝဲန့ၣ်ဆ့, အဝဲန့ၣ်မုၢ်ယဲၢ်ဖဲ, အဝဲန့ၣ်နံၣ် နံၣ်တခါန့ၣ် အိၣ်ဒီးဘၢၣ်စးက့ၤလီၤနီၤ. Text န့ၢ်ယၤလၢယ phone မူ, နကွဲးလီၤလၢဖဲဖဲအံၤန့ၣ်, အဝဲန့ၣ် ယလဲၤဃုက့ၤတဘၣ်ဂ့ၤဘၣ်နီၤ, ယပာ်လီၤယ phone ဝဲအံၤန့ၣ်ထံၣ်ဧါ, text န့ၢ်ယၤ, နမံၤဒီးန address ဘျီဒ်န့ၣ် ယကဆှၢန့ၢ်နၤမ့ၢ်နီၤ, နမံၤဒီးန address ဒီးအဝဲန့ၣ် အဂီၤမ့ၢ်ဧါ နတဲ Okay နီၤ, ယဆိကမိၣ်အဝဲန့ၣ် ခဲမုၢ်ဆ့ၣ်မးန့ၣ် ယကပာ်လီၤဝဲဒၣ်အဂီၤသ့ၣ်လၢယ page ပူၤဒီးယ channel ပူၤမ့ၢ်နီၤ, လၢအဝဲန့ၣ် တနံၤညါအံၤန့ၣ် ယပျးန့ၢ်ဆိသုလီၤ, နာ်က့သ့ၣ်ဆ့ကၤသ့ၣ်တဖၣ်ဒီး ယတဲအသိးလီၤနီၤ, မုၢ်ယဲၢ်ဖဲသ့ၣ်န့ၣ် တဘ့ၣ်န့ၣ် တပီၢ် 30 လီၤ dress န့ၣ်, ဒီးမ့မ့ၢ်ဆ့ကၤဒီးနံၣ်နာ်က့တပီၢ် 30 လီၤ, မုၢ်ယဲၢ်ဖဲန့ၣ် အိၣ်ဝဲဒၣ် 20, ဆ့ကၤဖးထီန့ၣ် 26 ဘ့ၣ်လီၤ, မ့ၢ်ဝံၤန့ၣ် ဆ့ကၤဒီစိၤလၢဆ့ကၤဒီးနံၣ်န့ၣ် အိၣ်ဝဲဒၣ်ယဲၢ်စိၤလီၤအဃိသတးန့ၣ် ယကွၢ်ထီၣ်တဘ့ၣ်ဂ့ၤတပှၢ်လီၤ, ဘၣ်သးကၤ, ကၤဘီန့ၣ်န့ၣ် ကမၤအါထီၣ်စ့ကစၢ်ကၤကၤအီၤန့ၣ် စ့တအိၣ်လၢၤနီတဘၣ်ဘၣ် ယန့ၣ်စ့ၢ်မ့ၢ် Hello, hello. Okay, တၢ်ဘျုးဒိၣ်မး, ယလဲၤလၢ Austin နံၤညါအံၤ ယကလဲၤကၠီၤအဃိသတးန့ၣ်, ပှၤလၢ Austin ဖၣ်မ့ၢ်သးလီတဖၣ်န့ၣ်နီၤ, အဝဲန့ၣ်ကမၤန့ၢ်ဝဲ, တၢ်ဘျုး, bye bye. Bye bye, ယကပာ်ဖျါထီၣ်ဝဲဒၣ်တၢ်ဂီၤသ့ၣ်ခဲကလီၤဝဲန့ၣ် page ပူၤဒီး အဝဲန့ၣ်လၢယ personal page လၢမူမူအ့မ့ၢ်ဂ့ၤ, Daily Karen News page မ့ၢ်ဂ့ၤ, ဒီးအဝဲန့ၣ်သုလဲၤကွၢ်ဝဲဒၣ် သုသးလီဝဲဒၣ်ဖဲလဲၣ်တခါလဲၣ်အ size ဒီးအဝဲန့ၣ် အယီၢ်ဒီးသု text ယၤ message နီၤမ့ၢ်နီၤ. ပစ့တအိၣ်ကီဒီး ပသးကမၤကီကလဲၣ်, ကျဲထဲဝံၤလံဒီးစ့အိၣ်လီၤမ့ၢ်ဧါ. Okay, bye bye, see you.